လၢဂ့ၤ ဟါလၢဂ့ၤ တနံၤကဒီး ကမၤတကိးဒီပုၢ်ဝဲၢ် 21 4 2026 နီၤ, အိၣ်ဒီးတၢ်ကစီၣ်တခါ အဘၣ်ဃးလၢ สำนักข่าวชายขอบ Trust Border News နီၤ, နာ်က့ကွဲးဝဲဒၣ်ဒုး မ့ၢ်တၢ်လၢအဘၣ်ကွဲးဝဲဖးယံာ်လံ တၢ်ဝဲဒၣ်လၢဖျါထီၣ်ဝဲဒၣ်လၢဟီၣ်ခိၣ်ဒီဘ့ၣ် ပကတဲမးနီၤ. မ့မ့ၢ်လၢတၢ်ကစီၣ်ကွဲးဝဲ องค์กรกะเหรี่ยงทั่วโลก ส่งจดหมายคัดค้านรัฐมนตรีต่างประเทศไทย เยือนเนปิดอร์ စံးဝဲဒၣ်ဒ်န့ၣ် ဒီးဆူမဲာ်ညါန့ၣ် ပမ့ၢ်တဲလၢ ကညီကျိာ်န့ၣ် ကညီစၢဖှိၣ်ကရၢဟီၣ်ခိၣ်ဒီဘ့ၣ်ညါပ global မ့မ့ၢ်လၢသးစၢ်အတၢ်မၤလိန့ၣ် အဝဲကီၢ်ကၠီၣ်တဲၣ်ပူၤန့ၣ် အိၣ်မးနီၤ ပှၤဆီတလဲဝဲတနံၣ်တကီၢ်တနံၣ်တကီၢ်, အဝဲကညီစၢဖှိၣ်ကရၢလၢဟီၣ်ခိၣ်ဒီဘ့ၣ်ညါ ဒီးဘၣ်ဃးတၢ်ဂ့ၢ်န့ၣ် လီၤဆီဒၣ်တၢ်လၢကညီလၢထံဆၢကီၢ်ဆၢဒီး ကညီစၢဖှိၣ်ကရၢအတၢ်ပနီၣ် တီၢ်လီၤဝဲတစ့ၢ်, အဝဲကွဲးဝဲတၢ်ပရၢဆူယိၤအပဒိၣ်အအိၣ်နီၤ တဲဝဲဒၣ် ထီဒါဝဲဒၣ် ပဒိၣ်လၢထံဂၤကီၢ်ဂၤ လၢအမံၤလၢ สิงหาศักดิ์ တဂၤန့ၣ် ယိၤပဒိၣ်ဘၣ်ဃးလၢထံဂၤကီၢ်ဂၤပဒိၣ် အဝဲကလဲၤအိၣ်သကိးဝဲဒၣ် မ့ၢ်အီၤလၢ်လၢ နေပြည်တော် တဲဝဲဘၣ်မတၤဒ်လဲၣ် အိၣ်ဒီးတၢ်ဘၣ်ယိၣ်လၢ ကဒုးဆူၣ်ထီၣ်ဘၣ်ဖုး မ့ၢ်အီၤလၢ်အသးလၢ အဝဲအတၢ်မၤအၢမၤသီမၤသံမၤဝီဝဲဒၣ်ပှၤသဝီဖိ ဒီးပှၤဖိဒံဖိသၣ်သ့ၣ်တဖၣ်န့ၣ် အဝဲကပာ်ဝဲဒၣ်လၢတၢ်ဘၣ်လီၢ်ဘၣ်စးဘၣ်မတၤဒ်လဲၣ် ယိၤပဒိၣ်န့ၣ် ထိးခၣ်အီၤ လဲၤအိၣ်သကိးနီၤ တဲဝဲ ကွဲးဝဲဒၣ်ဒုးဖးထီညါ ယဖးဝံသဝီခံဝီ တၢ်ဝဲတဲဝဲဒၣ်မ့ၢ်တၢ်မၤကမၣ်ဝဲဒၣ် အာဆီယံအတၢ်သိၣ်တၢ်သီ ယဲၢ်ထံၣ် กฎบัตรอาเซียนห้าข้อ အဃိန့ၣ် ပှၤကတိၤလီၤပာ်ဖျါတၢ်တဂၤအံၤ အဝဲဒၣ် Professor နရမုန် စံးဝဲဒၣ် ฉันทามติห้าข้ออาเซียนနီၤ အဝဲဒၣ်ကီၢ်ကၠီၣ်တဲၣ်မ့ၢ်လဲၤတပှၢ်တၢၢ်န့ၣ် မၤအသးဒ်သိးလၢ ပကတဲယၤလဲၣ်တၢ် မၤပူၤမၤဖျဲးမၤအိၣ်မဲာ် ဒီးပဒိၣ်ထီၣ်ဒီးအဲၣ်ဒိး လဲၤအိၣ်သကိးဝဲဒၣ် ကၠီၣ်တဲၣ်သုးတၢ်ကတိၤ ဖးလူၣ်လိမ် ဖးလူၣ်လိမ် မ့မ့ၢ်လၢကလီၤဝါကျိာ်ဒုးကွဲးဝဲမး ပှၤမ့ၢ်ယဖးကဘၣ်ယၤနီၤ တၢ်လၢဖးလူၣ်လိမ်တခါန့ၣ် အိၣ်ခိးတထံၣ်ဧါ ဒီပုၢ်ဝဲၢ်သ့ၣ် ယဃုကတဘၣ်လၢၤဘၣ် ပှၤတၢ်နးတချုးကလီၤဝံကု တၢ်လဲၤအိၣ်သကိးသ့ၣ်တဖၣ်အံၤနီၤ five point consensus နီၤ လၢ ကဟးဂီၤဝဲဒၣ်န့ၣ်လီၤ တဲဝဲဒၣ် မ့ၢ်လဲၤဝဲဒၣ်မး တၢ်သိၣ်တၢ်သီတၢ်ဘျၢသ့ၣ်တဖၣ်အံၤ ကဟးဂီၤဝဲဒၣ် ခီဖျိလၢတၢ်မၤပူၤခိၣ်လိာ်သး ဒီးပမ့ၢ်တဲ တၢ်လၢဝၣ်လၣ်န့ၣ် ကလံၤအူဒံလီၤ, ဒ်လဲၣ်န့ၣ်တထံၣ် ဒ်လဲၣ်တထံၣ်, ဒီးတၢ်လၢဝၣ်လၣ်န့ၣ် မ့ၣ်အူကဲၤထီၣ် မ့ၣ်အူအီၣ်ဒ်န့ၣ် ကဲၤချ့မးစွါကလါထံကီၢ်ဒီး လီၤပ့ၢ်က့ၤ တၢ်မၤသးပိၢ်အလဲၤသးဒ်န့ၣ်နီၤ, 21 သီ ဒီးတနံၤညါအံၤ ဘၣ်ဃးလၢ ကညီဟီၣ်ခိၣ်ဒီဘ့ၣ်ကၠီၣ်တဲၣ်ကီး องค์กรกะเหรี่ยงจากทั่วโลก of the world န့ၣ်နီၤ, လၢအဝဲဒၣ်ကွဲးဝဲတၢ်ပရၢ เปิดผนึก ပာ်ဖျါထီၣ်ဝဲတၢ်သူၣ်အုးသးအုးလၢ ယိၤ รัฐมนตรีกระทรวงการต่างประเทศ ကီၢ်ကၠီၣ်တဲၣ်ပဒိၣ်လၢထံဂၤကီၢ်ဂၤ ကလဲၤအိၣ်သကိးဝဲဒၣ် သုးလၢ နေပြည်တော် နီၤ, ပဒိၣ်လၢ နေပြည်တော် နီၤ, ဘၣ်ယိၣ်ဝဲဒၣ်လၢပဒိၣ်န့ၣ် ကသူဝဲကၠီၣ်တဲၣ်ကိးဝဲဒၣ် ပကတဲဒ်လဲၣ်နီၤ กองทัพเมียนมา နီၤ, กองทัพเมียนมานำไปใช้สร้างความชอบธรรมให้กับอำนาจที่ไม่เป็นที่ยอมรับระดับนานาชาติ နီၤ, ကညီဟီၣ်ခိၣ်ဒီဘ့ၣ်အိၣ်ဒီးတၢ်ဘၣ်ယိၣ်လၢ ပယီၤန့ၣ် ကသူဝဲတၢ်ခွဲးတၢ်ယာ်တခါအံၤန့ၣ်လၢ ယိၤပဒိၣ်ဟဲအိၣ်သကိးပှၤလံ နီၤ, အဝဲဒၣ်န့ၣ် ပတၢ်မၤလၢပလဲၤခးက့ၤကမျၢၢ်သ့ၣ်တဖၣ် ပထီဒါဒီးပလဲၤခးသံခးဝီပှၤဖိဒံဖိသၣ်ဒီးကၠိဒီးတၢ်ဆါဟံၣ် ဒီးကမျၢၢ်တဖၣ်န့ၣ် အဘၣ်ဝဲဒၣ်န့ၣ်လီၤလၢပတၢ်ပၢတၢ်ပြး အဝဲန့ၣ်အိၣ်ဒီးတၢ်ဘၣ်ယိၣ်ဒံဧါနီၤ. အဃိသတးန့ၣ် ကညီစၢဖှိၣ်ကရၢဟီၣ်ခိၣ်ဒီဘ့ၣ် အဝဲဒၣ်ပတံထီၣ်ဝဲလံာ်ကွဲးဝဲလံာ်ဆူယိၤပဒိၣ်အိၣ် ဒီး Professor နၣ်ရံၣ်မိၣ်န့ၣ် စံး profession ဝံသးစူၤနီၤ professor နၣ်ရံၣ်မိၢ်စံးကဒီးဝဲ, မ့ၢ်ဆၢတဲာ်လီၤသးလၢကလဲၤနီၢ်ကီၢ်ကၢ်န့ၣ် အဝဲကဘၣ်အိၣ်ဒီးတၢ်လဲၤဒုးပလီၢ်ဝဲဒၣ်ပယီၤအပဒိၣ်လၢနမၤတၢ်တဘၣ်ဘၣ်. သံဃုာ်ဒီးပှၤစီဆှံ, ပှၤလၢတဘၣ်ဃးတၢ်ဘၣ် ကၠီၣ်တဲၣ်ကိးဝဲ ผู้บริสุทธิ์ သံဒီဒူၣ်လံ, ဒီးတၢ်ခးလီၤတၢ်လၢ တီလီၤလၢဃိၣ်လီၤကျိနံၤ, လၢသုးက့ယဲၢ်သ့ၣ်တဖၣ်မ့ၢ်ဂ့ၤ, ဒီးလၢသုးက့အကၢ်ဃၢၤသ့ၣ်တဖၣ်မ့ၢ်ဂ့ၤ, တၢ်သံတၢ်ပှၢ်အိၣ်ထီၣ်, နာ်က့ပကွၢ်လၢတၢ်ကစီၣ်ဒုးတၢ်တပာ်ဖျါဝဲဘၣ်, အိၣ်ထီၣ်န့ၣ် လီၤတံၢ်လံနီၤ, တၢ်လီၢ်တၢ်ကျဲသ့ၣ်တဖၣ်န့ၣ်. အဃိန့ၣ် ကညီဟီၣ်ခိၣ်ဒီဘ့ၣ်စၢဖှိၣ်ကရၢ ပတံထီၣ်ဝဲတကးဒံးဘၣ် ပဝဲဒၣ်ကညီလၢကီၢ်ကၠီၣ်တဲၣ်ပူၤ ပကြၢးအိၣ်စ့ၢ်ကီးဒီးတၢ်ပာ်ဖှိၣ်လိာ်သး တၢ်ပတံထီၣ်ကွဲးစ့ၢ်ကီးလံာ်စ့ၢ်ကီး, ပဝဲဒၣ်ဃီဒုး မ့ၢ်ဒ်သိးယၤဃီဒုး အိၣ်ဒီးယပဲာ်ထံနီၤဖးတၢ်ကစီၣ်ဘၣ်ဆၣ်သနာ်က့ ကညီစၢဖှိၣ်ကရၢလၢကီၢ်ကၠီၣ်တဲၣ်ပူၤန့ၣ်အိၣ် အခိၣ်သ့ၣ်ခိၣ်ဘိအိၣ်ဝဲဒၣ်လၢဝ့ၢ်ကံမ့ၤ, သနာ်က့ဃီဒုး ဝ့ၢ်လၢဟ့စ့ၢ်ကီး အခၢၣ်စးအိၣ်စ့ၢ်ကီး, ဒီးမ့ၢ်ကဟူးကဂဲၤဝဲလၢအပိၢ်စံးအါလဲၣ်ဒီး ခံမံၤတမံၤဒီးလၢ KTG အတၢ်ဟူးတၢ်ဂဲၤဒီး တဖျါထီၣ်ဒံးဘၣ်. ဘၣ်ဆၣ်သနာ်က့ ကညီစၢဖှိၣ်ကရၢလၢဟီၣ်ခိၣ်ဒီဘ့ၣ်န့ၣ် အဝဲကျၢၢ်တံၢ်ဝဲဒၣ်ခဲလၢာ်လီၤ. ကညီလၢကီၢ်ကၠီၣ်တဲၣ်, ကညီလၢကီၢ်သူလ့ၤ, ကညီလၢထံဆၢကီၢ်ဆၢ, ကညီလၢဟီၣ်ခိၣ်ဒီဘ့ၣ် အဝဲဒၣ်ကျၢၢ်တံၢ်ဝဲဒၣ်ခဲလၢာ်ခဲဆ့ လၢအပာ်ဖျါထီၣ်ဝဲ အတၢ်ပနီၣ်ဒီးအလံာ်ပရၢတဘ့ၣ်န့ၣ် မ့မ့ၢ်နယိၤပဒိၣ်မ့ၢ်ကနၣ်ဂၢၢ်တကနၣ်ဂၢၢ်အခါဒုး ပတသ့ၣ်ညါဘၣ်. ဘၣ်မတၤဒ်လဲၣ်, တၢ်ခါအံၤခ့ၣ် စံးဝဲယဲၢ်ခ့ၣ်, ပဒိၣ်တဖုအံၤ တုၤလၢအဝဲထီထီၣ်အသးဘျီန့ၣ် တပီကနၣ်ထံဖိကီၢ်ဖိလၢၤဘၣ် တၢ်ဂ့ၢ်တဘျုးမံၤ, ကနၣ်ဝဲတအိၣ် မၤစၢၤဝဲတအိၣ် ဘၣ်ဆၣ် တကနၣ်ဝဲဘၣ် တမၤစၢၤဝဲဘၣ်ဒီးအိၣ်စ့ၢ်ကီးဝဲဒၣ်န့ၣ်လီၤ. မ့မ့ၢ်ဘၣ်ဖုးထံကီၢ်အတၢ်ဘျုးတၢ်ဖှိၣ်လၢလဲၤအိၣ်သကိးန့ၣ်ဖံးဒီး ကဒိးန့ၢ်ဝဲဒၣ် အတၢ်စုလီၤဃုာ် တၢ်ဆဲးလီၤမံၤလၢမုၢ်ကျိၤဝဲၤကွာ်တခါခါဒီး ယဆိကမိၣ်သးဒီး တကနၣ်ဃုာ်တၢ်ပရၢတဘ့ၣ်ဘၣ်. ပှၤတဒူၣ်အံၤ တၢ်အိၣ်န့ၣ်တထ့သ့ၣ်တဖၣ်လၢကလဲၤတၢၤလီၤကျိၣ်တၢၤလီၤစ့ ကမၤသကိးတၢ်ဒီးပယီၤပဒိၣ်စ့ၢ်ကီးန့ၣ်လီၤ. တၢ်အဓိကနီၤ တၢ်လၢအရ့ဒိၣ်န့ၣ် ကညီစၢဖှိၣ်ကရၢသ့ၣ်တဖၣ် အဝဲဆဲးလီၤဝဲမံၤအါအါဂီၢ်ဂီၢ်လီၤ ဒီးတကးဒံးဘၣ် မၢဝဲဒၣ်ကီၢ်ကၠီၣ်တဲၣ်အပဒိၣ် ပတုာ်ကွံာ်တၢ်လဲၤအိၣ်သကိးတထံၣ်ဃီ, ဘၣ်မနုၤလဲၣ် မ့ၢ်တၢ်လုၢ်သ့ၣ်ခါပတာ်ဝဲ အာဆီယံအတၢ်ဘျၢယဲၢ်ထံၣ် လၢထံကီၢ်လၢအမၤသံမၤဝီက့ၤအပှၤကလုာ်န့ၣ် တဘၣ်ဘၣ်ထွဲဒီးထံကီၢ်လၢ အဂၤဘၣ်လၢအာဆီယံပူၤ အိၣ်ဝဲဒၣ်ကီၢ်ပယီၤ, ပသ့ၣ်ညါ Myanmar န့ၣ် အဝဲန့ၣ် အခိၣ်ဆၢၣ်ခိၣ်ဘိဒီး လၢအာဆီယံတကပၤပူၤ ဒီးသရၣ်ဖးဒိၣ်တဘျုးဂၤ လၢကတိၤပာ်ဖျါထီၣ်တၢ်ဂ့ၢ်တၢ်ကျိၤဝဲဒၣ်သ့ၣ်တဖၣ်အံၤ, ဒီးစံးဝဲဒၣ်လၢ မ့ၢ်အီၤလဲၣ်န့ၣ် စံးဝဲဒၣ်လၢပျၢ်ထီၣ်က့ၤပှၤ 4000 ဒီးဒုးလီၤစှၤပှၤအတၢ်ကမၣ် လၢဘၣ်ဃးလၢထံရူၢ်ကီၢ်သဲးလၢဖီၣ်ဝဲသ့ၣ်တဖၣ် လၢကဘၣ်တၢ်မၤသံအီၤ ဒီးဘၣ်ဆၣ်ထုးလီၤစှၤက့ၤဝဲလၢအိၣ်လၢဃိာ်ပူၤ တစိၤသးတဒူၣ်န့ၣ် မ့ၢ်အပျၢ်ထီၣ်ဝဲနီၢ်ကီၢ်ခဲလၢာ် မ့ၢ်ပှၤတဒူၣ်န့ၣ် ဘၣ်ဃးထံရူၢ်ကီၢ်သဲးအတၢ်ကမၣ်ကဲဧါ အဝဲလဲၤဟံးန့ၢ်တၢ်ပှၤလၢကါဃၢၤပျၢ်ထီၣ်ဝဲဧါ, တယိၣ်စီၤဧါ, ကဲထီၣ်ဝဲဒၣ်အသးသ့စ့ၢ်ကီးန့ၣ်လီၤ. အဝဲဒၣ်ယတတဲအါမး ယကတဲညီပှဲၤန့ၣ် အဝဲဒၣ်မ့ၢ်ဝဲဒၣ် Professor รองศาสตราจารย์ နၣ်ရံၣ်မိၢ် စံးဝဲဒၣ်ဒ်န့ၣ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ.